အဆိတဖၣ်န့ၣ် ပစံးဘျုးဝဲဒၣ်ကစၢ်ယွၤ လၢဟ့ၣ်ပှၤတၢ်ဆၢကတီၢ်တၢ်ကဲထီၣ်ယၤဒ်အံၤ, ထီဘိဒီးထီဘိန့ၣ် ပအိၣ်ဒီးတၢ်သတြီၤဝဲဒၣ် ပှၤသူၣ်စၢ်သးဘီၣ် ဃုာ်ဒီးဖိဒံဖိသၣ်သ့ၣ်တဖၣ်, ဒီးဒ်န့ၣ်အသိး ပစံးဘျုးဆၢဂ့ၤဆၢဝါက့ၤဝဲဒၣ် ပတံၤသကိးလၢဆီၣ်ထွဲမၤစၢၤပှၤသ့ၣ်တဖၣ်, အဝဲအံၤပှၤသ့ၣ်တဖၣ်အံၤန့ၣ် ထီဘိဒီးထီဘိန့ၣ် အဝဲသ့ၣ်ဒီးအဲၣ်ဘၣ်ပှၤ ဒီးဆီၣ်ထွဲပှၤလၢ ခီပညီန့ၣ် ပတၢ်ပျၢတၢ်ရဲၣ်တၢ်ကျဲၤ အဃိန့ၣ်န့ၣ် ပကြၢးစံးဘျုးဒီးဆၢဂ့ၤဆၢဝါက့ၤအဝဲသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်ကတၢၢ်လီၤ. ခီဖျိလၢကစၢ်ယွၤကတဲာ်ကတီၤန့ၢ်က့ၤ ကစၢ်ယွၤကတဲာ်ကတီၤဝဲဒၣ်ပပှၤကလုာ် ပပှၤကညီ, ပထံၣ်ဘၣ်လၢပပှၤကလုာ်ပှၤကညီသ့ၣ်တဖၣ်န့ၣ် လဲၤအိၣ်ဒီးထံဒိၣ်ကီၢ်လဲၢ်, ဒီးတနီၤန့ၣ် ပတဲမးလၢအဝဲသ့ၣ်သးအိၣ်ဒီးဆီၣ်ထွဲမၤစၢၤက့ၤဝဲဒၣ် ပတမှံၤတၢ်အိၣ်ဖှိၣ်ဖဲအံၤ, အဃိန့ၣ်န့ၣ် ပမ့ၢ်ကွၢ်က့ၤပှၤသ့ၣ်တဖၣ်အံၤန့ၣ် ဆီၣ်ထွဲပှၤလၢတၢ်ပျၢတကးဘၣ်, လၢပလဲၤဝဲဒၣ်လၢ တၢ်သးခုကစီၣ်အဖီပူၤလၢအမ့ၢ်ဝဲဒၣ် ခီပညီလၢခရံာ်အိၣ်ဖျဲၣ်လါမ့ၢ်ဂ့ၤ, ဒီးလၢပလဲၤဝဲဒၣ် ကီၢ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, ဒီးလၢပဟးဘူၣ်ထီၣ်ဘါယွၤလၢတၢ်လီၢ်အဂုၤအဂၤမ့ၢ်ဂ့ၤ, ဒီးထီဘိဒီးထီဘိန့ၣ် အဝဲသ့ၣ်ယိးဃီၤဝဲဒၣ်အစုတၢ်ဟ့ၣ်ဒီးဆီၣ်ထွဲဒီးမၤစၢၤပှၤ, အဃိန့ၣ်န့ၣ် ပထံၣ်ဘၣ်လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါအဂ့ၢ်မးလၢပဂီၢ်, အဃိန့ၣ်န့ၣ် အဝဲသ့ၣ်လဲၤဘၣ်လၢထံဂုၤကီၢ်ဂၤ ဒီးဆီၣ်ထွဲဒီးမၤစၢၤက့ၤပှၤ, အဃိန့ၣ်န့ၣ် ပစံးဘျုးဒီးပဆၢဂ့ၤဆၢဝါက့ၤအဝဲသ့ၣ်တပှၤကတၢၢ်လၢ ယွၤတၢ်ဆိၣ်ဂ့ၤအါအါ ကလူၤပိာ်ထွဲအဝဲသ့ၣ်ခံတပှၤကတၢၢ်န့ၣ် အဝဲဒၣ်မ့ၢ်ဒၣ်ပတၢ်ဆၢဂ့ၤဆၢဝါန့ၣ်လီၤ. ဖဲလၢပမၤတၢ်ပျၢတဘျီလၢ်လၢ်န့ၣ်န့ၣ် အခီပညီန့ၣ် ပတၢ်မ့ၢ်တအိၣ် ပကျိၣ်ပစ့မ့ၢ်တအိၣ်ဘၣ်ဆၣ်သနာ်က့န့ၣ် ပတံၤသကိးသ့ၣ်တဖၣ်န့ၣ် အခီပညီန့ၣ် ယဒုးနၢ်ဟူ ဒီးယစံးကျၢစံးကျၢအဝဲသ့ၣ်, ဒီးအဝဲသ့ၣ် ကိးဂၤဒဲးန့ၣ် မ့ၢ်ပှၤလၢအဲၣ်ဝဲ အခီပညီန့ၣ် ပတမှံၤတၢ်အိၣ်ဖှိၣ်ဖဲအံၤ, ဒီးကိးဂၤဒဲးန့ၣ် အဝဲသ့ၣ်မ့ၢ်ပှၤလၢဆီၣ်ထွဲဒီးဟ့ၣ်ဂံၢ်ဘါပှၤ လၢတၢ်မၤဘူၣ်မၤတီၢ်လၢကျိၣ်လၢစ့, အဃိန့ၣ်န့ၣ် ပတစံးဘျုးဒီးလၢပအိၣ်တသ့ဘၣ်. အဃိန့ၣ်န့ၣ် ပထံၣ်ဘၣ်လၢ ပတၢ်ပျၢတဘျီဒီးတဘျီန့ၣ် ပထံၣ်ဘၣ်လၢယွၤအပှၤဂီၢ်မုၢ်သ့ၣ်တဖၣ်ဟဲ ဒီးပှဲၤနုာ်ကွံာ်ဝဲဒၣ်လၢပတၢ်လုၢ်လၢ်အပူၤလီၤ. အဃိန့ၣ်န့ၣ် ပစံးဘျုးဒီးပဆၢဂ့ၤဆၢဝါက့ၤပှၤလၢဆီၣ်ထွဲပှၤ, ပစံးဘျုးက့ၤ အခီပညီန့ၣ် ပဖိမုၣ်ဖိခွါလၢ ဟ့ၣ်လီၤသးလၢတၢ်သးခုကစီၣ် အခီပညီလၢတၢ်သူၣ်ဝံသးဆၢ ဃုာ်ဒီးပှၤဒ့တၢ်, အဝဲကစၢ်ယွၤတၢ်ဆိၣ်ဂ့ၤဝါအါ မ့ၢ်ကလၢပှဲၤလၢအဝဲသ့ၣ်လၢကိးဂၤ အဝဲမ့ၢ်ဒၣ်ပတၢ်ဆၢဂ့ၤဒီးစံးဘျုးက့ၤအဝဲသ့ၣ်ကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ.